ဆၢဝါလိာ်သကိးသးလၢဂီၤလၢအဂ့ၤကိးဂၤဒဲးန့ၣ်လီၤ. ဒီးတၢ်ဘျုး, ဒ်န့ၣ်အသိးပဒီပုၢ်ဒီဝဲၢ်တနီၤနီၤ အဝဲသ့ၣ်တဖၣ်အတၢ်အိၣ်တၢ်ဆိးအလီၢ်ဒုး ကမ့ၢ်ဟါလၢအဂ့ၤ, ဒီးတနီၤကမ့ၢ်နၤလၢအဂ့ၤ, ဒီးပဆၢဂ့ၤဆၢဝါလိာ်သကိးပသးလၢတၢ်သးတဖျၢၣ်ဃီ လၢကစၢ်ယွၤတ့လီၤပာ်လီၤန့ၢ်ပှၤ မုၢ်နံၤဃံလၤန့ၣ်နီၤ, ပဝဲကိးဒံနီၢ်ဂၤဒဲး ပကသူၣ်ဖှံသးညီ ဒီးသူၣ်ခုသးခုသကိးန့ၣ်တက့ၢ်နီၤ. ဒီးအဒိၣ်အါန့ၣ် စံးဘျုးကစၢ်အဘျုးဖှိၣ်ဒိၣ်မးန့ၣ်လီၤ. ဘၣ်မနုၤအဃိသတးလၢပဘၣ်စံးဘျုးကစၢ်ယွၤလဲၣ်နီၤ, လၢတၢ်ကီတၢ်ခဲ တၢ်လဲၤခီဖျိကွၢ်ဆၢၣ်မဲာ်အပူၤ, လၢတၢ်နးတၢ်ဖှီၣ်အပူၤ, ဘၣ်ဆၣ်သနာ်က့ဒီး ကစၢ်ယွၤတတူၢ်ပှၤဆူတၢ်ဟးဂူာ်ဟးဂီၤဘၣ်, ဒီးအဒိၣ်အါ ယနီၢ်ကစၢ်ဒၣ်ဝဲ လၢကစၢ်ယွၤပာ်မူဒံးယၤ, ဒီးပမူဒီးပသါဘၣ်ဒံး ကစၢ်ယွၤအကလံၤ, ဒီးပတကးဒံးဘၣ် ပဒိးန့ၢ်ဘၣ်ဒံးတၢ်ခွဲးတၢ်ယာ်လၢပကဘၣ်စံးကတိၤကစၢ်ယွၤအကလုၢ်ကထါအဃိသတးဒီး မ့ၢ်တၢ်သးခုဖးဒိၣ်လၢယဂီၢ်န့ၣ်လီၤ. ဒီးပစံးဘျုးဘၣ်က့ၤ ပသရၣ်မုၣ်မူဒါ အဝဲနီၢ်ကစၢ် ဘၣ်ဟံးန့ၢ်ဝဲဒၣ်တၢ်ဆၢကတီၢ်လၢ မုၢ်ခံနံၤ ဒီးအဝဲဟ့ၣ်ယၤတၢ်ဆၢကတီၢ်တလါတဘျီန့ၣ် ယဒိးန့ၢ်ဘၣ်ဝဲဒၣ်တဘျီ, အဃိသတးဒီးယစံးဘျုးအီၤဖးဒိၣ်ဖးဒိၣ်လၢအဝဲဟ့ၣ်ယၤတၢ်ခွဲးတၢ်ယာ် လၢပကဆၢထၢၣ်ဘၣ်လၢပဒီပုၢ်ဝဲၢ် ယွၤအပှၤဂီၢ်မုၢ်သ့ၣ်တဖၣ်အမဲာ်ညါ လၢပကဟံးန့ၢ်သကိးသးတၢ်ဂံၢ်တၢ်ဘါလၢကစၢ်ယွၤအကလုၢ်ကထါအဃိန့ၣ်လီၤ. ဒီးတဂီၤညါအံၤန့ၣ် ယနီၢ်ကစၢ်ဒၣ်ဝဲ ယဃုထၢထီၣ်ဝဲဒၣ်လံာ်စီဆှံဖိခံတီၤ ဒ်မ့ၢ်ကပသရၣ်ပှၤပၢၤလီၢ်ဆ့ၣ်နီၤဖးဖျါထီၣ်ဝဲဒၣ်အသိးန့ၣ် ယကဖးက့ၤဝဲဒၣ်တဘျီပူၤန့ၣ်လီၤ. တတီၤန့ၣ်ဖျါဖဲလံာ်အ့းဖ့းစူးအဆၢဒိၣ် 4 အဆၢဖိ 7, ဘၣ်ဆၣ်ဒီးဒ်ခရံာ်အတၢ်ဃီၤဟ့ၣ်တၢ်အသိးန့ၣ် တၢ်ဟ့ၣ်ပဝဲဒၣ်ကိးဂၤဒဲးလၢတၢ်ဘျုးတၢ်ဖှိၣ်လီၤ. ခံတီၤတတီၤန့ၣ် ဖျါဖဲလံာ်ယိၤဟၣ်အဆၢဒိၣ် 17 ဆၢဖိ 18 တုၤလၢ 21, ဒ်နမၢလီၤယၤဆူဟီၣ်ခိၣ်အသိးန့ၣ် ယမၢလီၤစ့ၢ်ကီးဆူဟီၣ်ခိၣ်လီၤ. ဒီးဒ်သိးအဝဲသ့ၣ်ကစီဆှံထီၣ်လၢတၢ်မ့ၢ်တၢ်တီအပူၤဒီး ယမၤစီဆှံထီၣ်ယသးလၢအဃိလီၤ. ယတဃ့ဘၣ်ထဲအဝဲသ့ၣ်အဂီၢ်ဧိၤဘၣ်, မ့ၢ်ပှၤလၢစူၢ်က့ၤနာ်က့ၤယၤလၢအဝဲသ့ၣ်အကလုၢ်ကထါအဃိစ့ၢ်ကီး, ဒ်သိးအဝဲသ့ၣ်ခဲလၢာ်ကမ့ၢ်တၢ်တမံၤဃီ. ပၢ်ဧၢ, ဒ်နအိၣ်လၢယပူၤ, ဒီးယအိၣ်လၢနပူၤအသိး, ဒ်သိးအဝဲသ့ၣ်ကမ့ၢ်တၢ်တမံၤဃီလၢပပူၤ, ဒ်သိးဟီၣ်ခိၣ်ကစူၢ်က့ၤနာ်က့ၤလၢနမၢလီၤယၤလီၤ. ဒီးဘၣ်ဃးဒီးလံာ်စီဆှံဖိခံတီၤအံၤန့ၣ် ပမ့ၢ်ကွၢ်က့ၤန့ၣ် ယနီၢ်ကစၢ်ဒၣ်ဝဲ ယပလၢၢ်ဘၣ်က့ၤဝဲဒၣ်လၢဘၣ်ဃးဒီး တၢ်သးခုကစီၣ်အတၢ်ဖံးတၢ်မၤန့ၣ်လီၤ. ဒီးတၢ်လၢတၢ်သးခုကစီၣ်တၢ်ဖံးတၢ်မၤန့ၣ် ပဝဲသ့ၣ်တဖၣ်ပသ့ၣ်ညါအီၤကိးဒံနီၢ်ဂၤဒဲး တမ့ၢ်တၢ်မၤတခါလၢအညီဘၣ်, ဒီးတမ့ၢ်တၢ်မၤတခါလၢ ပကတဲလဲၣ် အဆံးတခါဘၣ်, မ့မ့ၢ်တၢ်မၤလၢအမ့ၢ်ဝဲဒၣ်တၢ်မၤလၢအဒိၣ်ကတၢၢ်တခါစ့ၢ်ကီးန့ၣ်လီၤ. ဘၣ်မနုၤအဃိသတးလၢပတဲဒ်န့ၣ်လဲၣ်, မ့ၢ်တၢ်မၤ တၢ်သးခုကစီၣ်အတၢ်ဖံးတၢ်မၤန့ၣ် မ့ၢ်တၢ်မၤတခါလၢကစၢ်ယွၤ အနီၢ်ကစၢ်ဒၣ်ဝဲ အဝဲမၤဝဲဒၣ်, ဒီးမ့ၢ်တၢ်မၤတခါလၢအကါဒိၣ်, ဒီးတကးဒံးဘၣ် မ့ၢ်တၢ်မၤတခါလၢအဝဲတဲပှၤကိးဂၤဒဲးလၢ ပကတုၤဆူတၢ်အိၣ်မူအလၢအပှဲၤအဂီၢ်တခါစ့ၢ်ကီးန့ၣ်လီၤ. အဃိသတးဒီး ဘၣ်ဃးဒီးတၢ်သးခုကစီၣ်အတၢ်ဖံးတၢ်မၤအံၤန့ၣ် မ့ၢ်တၢ်မၤတခါလၢအအိၣ်ဖျါထီၣ်လၢ ယွၤလၢအမ့ၢ်ယွၤနီၢ်နီၢ်, ဒီးတကးဒံးဘၣ်ကစၢ်ယွၤအတၢ်အဲၣ်တခါအံၤန့ၣ် မ့ၢ်တၢ်အဲၣ်လၢလီၤလိၢ်လီၤလး, ဒီးပထိၣ်သတြီၤဒီးတၢ်အဲၣ်အဂုၤအဂၤတသ့လ့ၤတက့ၢ်ဘၣ်န့ၣ် ပစံးသ့ဝဲဒၣ်န့ၣ်လီၤ. ဒီးတကးဒံးဘၣ် ဒီးလၢတၢ်သးခုကစီၣ်တၢ်ဖံးတၢ်မၤခါအံၤ ဒုးဖျါထီၣ်ဝဲဒၣ်ကစၢ်ယွၤအတၢ်အဲၣ်ပဝဲပှၤဟီၣ်ခိၣ်ဖိသ့ၣ်တဖၣ် ဖျါဝဲဒၣ်ဒိၣ်မး အစိကမီၤအိၣ်ဝဲဒၣ်ဖးဒိၣ်ဒိၣ်မး တုၤဒၣ်လဲာ်လၢ ပဝဲပှၤလၢအစူၢ်က့ၤနာ်က့ၤအီၤတဂၤလၢ်လၢ်န့ၣ် ကပူၤဖျဲးလၢတၢ်ဟးဂီၤအထူအယိာ်န့ၣ်လီၤ. တကးဒံးဘၣ်လၢန့ၣ်အမဲာ်ညါန့ၣ် ပဒိးန့ၢ်ဘၣ်တၢ်အၢၣ်လီၤအီလီၤလၢ ပဝဲသ့ၣ်တဖၣ် ပကဒိးန့ၢ်ဘၣ်တၢ်မူအထူအယိာ်န့ၣ်လီၤ. အဃိသတးဒီးဘၣ်ဃးဒီး ပဝဲသ့ၣ်တဖၣ်လၢပတၢ်မၤတၢ်သးခုကစီၣ်အတၢ်မၤန့ၣ် မ့ၢ်တၢ်တခါလၢကစၢ်ယွၤအဝဲနီၢ်ကစၢ်ဒၣ်ဝဲ မၤဝဲဒၣ် ဒီးတၢ်ပှၤဝဲဒၣ်ဆူ တၢ်အိၣ်မူအလၢအပှဲၤအံၤကအိၣ်ဖျါဒီး ပကထံၣ်ဘၣ်အီၤလၢပကစၢ်ယ့ၣ်ၡူးခရံာ်အပူၤန့ၣ်လီၤ. အဃိသတးဒီး ကစၢ်ယ့ၣ်ၡူးခရံာ်န့ၣ် မ့ၢ်ကစၢ်တဂၤလၢ ကစၢ်ယွၤဟံးထီၣ်ပှၤဟီၣ်ခိၣ်ဖိ ဒီးပှၤကညီအက့ၢ်အဂီၤ, ဒီးတကးဒံးဘၣ် အဝဲအိၣ်မူဝဲဒၣ် အတၢ်အိၣ်မူအလၢအပှဲၤအဒိအတဲာ်န့ၣ် ပကထံၣ်ဘၣ်လၢပကစၢ်ယ့ၣ်ၡူးခရံာ်အပူၤန့ၣ်လီၤ. အဃိသတးဒီး ယနီၢ်ကစၢ်ဒၣ်ဝဲသးအိၣ်ပာ်လီၤဝဲဒၣ်တၢ်ဂ့ၢ်ဖိခံတီၤ လၢပကဟံးန့ၢ်သကိးသးတၢ်ဂံၢ်တၢ်ဘါန့ၣ်လီၤ. တၢတတီၤန့ၣ် တၢ်အိၣ်မူအလၢအပှဲၤန့ၣ်ဖျါလၢကစၢ်ယ့ၣ်ၡူးခရံာ်အပူၤ, တၢ်အိၣ်မူအလၢအပှဲၤန့ၣ် ဖျါလၢကစၢ်ယ့ၣ်ၡူးခရံာ်အပူၤနီၤ. ဒီးပမ့ၢ်ကွၢ်ဖဲလံာ်မးသဲအဆၢဒိၣ် 5 အဆၢဖိ 48 န့ၣ်တဲပှၤဒ်လဲၣ်နီၤ, ပကထံၣ်ဘၣ်လၢ ဖဲကစၢ်ယ့ၣ်ၡူးခရံာ်အဝဲ စံၣ်တဲၤတဲလီၤတၢ် ဒီးအဝဲသိၣ်က့ၤသီက့ၤတၢ် ဖဲန့ၣ်ဆၢကတီၢ်န့ၣ်နီၤ အဝဲအိၣ်ဒီးအပှၤဂီၢ်မုၢ်သ့ၣ်တဖၣ် အပျဲၢ်အဘီၣ်သ့ၣ်တဖၣ်လၢဒိကနၣ်တၢ်, ဒီးဖဲန့ၣ်အဝဲတဲဝဲတၢ်မနုၤလဲၣ်န့ၣ်နီၤ, မၤသးဒ်န့ၣ်ဒီး မ်သုလၢထီၣ်ပှဲၤထီၣ်ဒ်သုပၢ်အိၣ်လၢမူခိၣ်လၢထီၣ်ပှဲၤထီၣ်အသိးန့ၣ်တက့ၢ်နီၤ. အအံၤန့ၣ် မ့ၢ်တၢ်အိၣ်မူအလၢပှဲၤတခါလၢ ပကစၢ်ယ့ၣ်ၡူးခရံာ်အဝဲနီၢ်ကစၢ်ဒၣ်ဝဲ အိၣ်မူဝဲဒၣ် ဒီးအခီပညီန့ၣ် ပတဲလၢကစၢ်ယ့ၣ်ၡူးခရံာ်အတၢ်အိၣ်မူန့ၣ် ဘၣ်မနုၤအဃိသတးလၢ လၢဝဲပှဲၤဝဲလဲၣ်န့ၣ်နီၤ အဝဲမ့ၢ်ပှၤတဂၤလၢ ဒိကနၣ်ဝဲဒၣ်အပၢ်ကစၢ်ယွၤအတၢ်မၤလိာ် ဒီးအဝဲဟ့ၣ်လီၤဝဲဒၣ်အသးလၢလၢာ်ဆ့ဆ့လၢ အပၢ်ကစၢ်ယွၤအလၤကပီၤကအိၣ်ဖျါထီၣ်ဝဲဒၣ်အဂီၢ်န့ၣ်လီၤ. ဒီးလံာ်မးသဲအဆၢဒိၣ် 5 အဆၢဖိ 16 ဖဲန့ၣ်န့ၣ် ဒ်န့ၣ်အသိး သုတၢ်ကပီၤန့ၣ် ဒုးကပီၤထီၣ်လၢပှၤကညီအမဲာ်ညါ, ဒ်သိးအကထံၣ်ဘၣ်သုမၤတၢ်ဂ့ၤ, ဒီးကစံးထီၣ်ပတြၢၤသုပၢ်အိၣ်လၢမူခိၣ်န့ၣ်တက့ၢ်. အအံၤန့ၣ်မ့ၢ်ဝဲဒၣ် ကစၢ်ခရံာ်နီၢ်ကစၢ်ဒၣ်ဝဲ အဝဲမၤထွဲဝဲဒၣ်အတၢ်သိၣ်တၢ်သီသ့ၣ်တဖၣ်, ဒီးတကးဒံးဘၣ်ဒ်အဝဲ သိၣ်က့ၤသီက့ၤတၢ်တဂၤအသိးန့ၣ် အဝဲမ့ၢ်စ့ၢ်ကီးပှၤတဂၤလၢဟ့ၣ်လီၤအသးလၢလၢာ်ဆ့ဆ့န့ၣ်လီၤ. ဒီးပကစၢ်ခရံာ်အတၢ်အိၣ်မူန့ၣ် လီၤဂာ်ဒ်သိး မ့ၣ်အူ, ဒ်မ့ၣ်အူန့ၣ် ဘၣ်တၢ်ဒွဲၣ်ကပီၤထီၣ်လၢဃိာ်ဘိ, ဒီးဃိာ်ဘိန့ၣ် အဝဲဟ့ၣ်ထီၣ်တၢ်ကပီၤ, ဘၣ်ဆၣ်သနာ်က့ဒီးအနီၢ်ကစၢ်ဒၣ်ဝဲန့ၣ် ဘၣ်ပှံၢ်လီၤယွၤလီၤဝဲဒၣ်, ဒီးတကးဒံးဘၣ်လီၢ်ခံန့ၣ် တုၤဒၣ်လဲာ်လၢအဝဲလၢာ်ကွံာ်ဝဲဒၣ်န့ၣ်လီၤ. ဒ်န့ၣ်အသိးလီၤ ကစၢ်ခရံာ်အနီၢ်ကစၢ်ဒၣ်ဝဲ လၢအဝဲအတၢ်ဟဲဒီးအုၣ်က့ၤခီၣ်က့ၤပဝဲပှၤဟီၣ်ခိၣ်ဖိတဘျီညါအံၤန့ၣ် အဝဲတဲဝဲဒ်လဲၣ်, ပှၤကညီဖိခွါအံၤ တဟဲဘၣ်ဒ်သိးပှၤကမၤအီၤလၢအခ့အပှၤတၢ်မၤဘၣ်, မ့ၢ်ဒ်သိးကမၤတၢ်အခ့အပှၤအတၢ်မၤဒီးဟ့ၣ်လီၤအသးလၢပှၤကညီအါဂၤအပှ့ၤန့ၣ်လီၤ. အဃိသတးဒီး အအံၤပကထံၣ်ဘၣ်လၢကစၢ်ခရံာ် အဝဲအတၢ်အိၣ်မူလၢဝဲပှဲၤဝဲန့ၣ် ပဝဲသ့ၣ်တဖၣ် ပထံၣ်ဘၣ်ဝဲဒၣ်သ့န့ၣ်လီၤ. ဘၣ်မနုၤအဃိသတးလဲၣ် ဒ်သိးပဝဲပှၤဟီၣ်ခိၣ်ဖိ ပှၤတၢ်ဒဲးဘးဖိသ့ၣ်တဖၣ် ဒ်သိးလၢပကပူၤဖျဲးထီၣ်လၢတၢ်ဟးဂီၤအပူၤန့ၣ် အဝဲဟဲအုၣ်က့ၤခီၣ်က့ၤပှၤ ဒီးတၢ်သးခုလၢပဒိးန့ၢ်ဘၣ်အဒိၣ်ကတၢၢ်န့ၣ် ကစၢ်ခရံာ်အဝဲဟဲယိးန့ၢ်ပှၤထူၣ်စုညါ ဒီးတူၢ်သံအသးလၢထူၣ်စုညါအလိၤန့ၣ်လီၤ. လံာ်ယိၤဟၣ်အဆၢဒိၣ် 15 အဆၢဖိ 13 ဖဲန့ၣ်န့ၣ် ကစၢ်ယ့ၣ်ၡူးခရံာ်စံးဝဲဒၣ်, ပှၤမ့ၢ်ပာ်လီၤကွံာ်အသးသမူလၢအတံၤသကိးအဂီၢ်ဒီး ပှၤတအိၣ်ဘၣ်ဒီးတၢ်အဲၣ်တၢ်ကွံဒိၣ်န့ၢ်အဝဲန့ၣ်နီတဂၤဘၣ်. အဃိသတးဒီး ပသ့ၣ်ညါလီၤ အအံၤမ့ၢ်ကစၢ်ခရံာ် အဝဲအတၢ်အဲၣ်ဘၣ်ပဝဲပှၤဟီၣ်ခိၣ်ဖိသ့ၣ်တဖၣ်, ဒီးအဝဲပာ်စီဆှံအသးတုၤဒၣ်လဲာ် အဝဲကူၣ်ထီၣ်အသးလၢပဝဲပှၤဟီၣ်ခိၣ်ဖိသ့ၣ်တဖၣ် ပတၢ်ဒဲးဘးအလုၢ်အပှ့ၤအဂီၢ်န့ၣ်လီၤ. ဒီးယိၤဟၣ်အဆၢဒိၣ် 17 အဆၢဖိ 19 ပူၤန့ၣ်, ဒီးဒ်သိးအဝဲသ့ၣ်ကစီဆှံထီၣ်လၢတၢ်မ့ၢ်တၢ်တီအပူၤဒီး ယမၤစီဆှံထီၣ်ယသးလၢအဃိလီၤ. အအံၤန့ၣ် မ့ၢ်စ့ၢ်ကီးကစၢ်ခရံာ်အတၢ်အၢၣ်လီၤအီလီၤတၢ်ဒီးပဝဲကိးဒံနီၢ်ဂၤဒဲး ဒီးတကးဒံးဘၣ် ပသ့ၣ်ညါလၢကစၢ်ခရံာ်အဝဲတူၢ်သံအသးလၢပဝဲပှၤတၢ်ဒဲးဘးဖိသ့ၣ်တဖၣ်အဂီၢ် ဒီးအုၣ်က့ၤခီၣ်က့ၤပှၤ, ဒီးအဝဲအိၣ်မူဝဲဒၣ်အတၢ်အိၣ်မူန့ၣ်လၢလၢပှဲၤပှဲၤန့ၣ်လီၤ. ဒီးတမ့ၢ်ထဲလၢအဝဲဟ့ၣ်တၢ်အဒိအတဲာ်, ဒီးအဝဲတမ့ၢ်ထဲလၢအဝဲကသိၣ်လိတၢ်အဂီၢ်ဘၣ်. မ့ၢ်တခီန့ၣ် ကစၢ်ခရံာ်အဝဲပာ်ဖျါထီၣ်ဝဲဒၣ်အတၢ်အဲၣ်ပှၤ, ဒီးတုၤဒၣ်လဲာ်လၢအဝဲဟ့ၣ်လီၤကွံာ်ဝဲဒၣ်အသးသမူလၢလၢာ်ဆ့ဆ့လၢပဝဲပှၤဟီၣ်ခိၣ်ဖိအဂီၢ်န့ၣ်လီၤ. အဃိသတးဒီး ကစၢ်ခရံာ်နီၢ်ကစၢ်ဒၣ်ဝဲစံးဝဲဒၣ် ဖဲလံာ်ယိၤဟၣ်အဆၢဒိၣ် 10 ဆၢဖိ 17, 18 န့ၣ်, အဂ့ၢ်ဒ်အံၤ, မ့ၢ်ယပာ်လီၤကွံာ်ယသးသမူ, ဒ်သိးယကဟံးထီၣ်က့ၤအီၤလီၤ. ပှၤတဂုာ်န့ၢ်ပျီန့ၢ်အီၤလၢယၤနီတဂၤဘၣ်. မ့ၢ်ယပာ်လီၤကွံာ်ဒၣ်အီၤလီၤ. ယပာ်လီၤအီၤသ့ဒီးယဟံးထီၣ်က့ၤအီၤသ့လီၤ. အဃိသတးဒီး ဖဲကစၢ်ယ့ၣ်ၡူးခရံာ်အဝဲနီၢ်ကစၢ်ဒၣ်ဝဲ သံဝံၤဒီးဂဲၤဆၢထၢၣ်သမူထီၣ်က့ၤဒီးန့ၣ် ပကထံၣ်ဘၣ်လၢအဝဲမၢလီၤဝဲဒၣ်အပျဲၢ်အဘီၣ်သ့ၣ်တဖၣ်, အပျဲၢ်အဘီၣ်သ့ၣ်တဖၣ်လၢဒ်သိးကမၤတၢ်သးခုကစီၣ်အတၢ်မၤ, ကမၤဝဲဒၣ်တၢ်သးခုကစီၣ်တၢ်မၤ, ဒီးလၢအပျဲၢ်အဘီၣ်အကျါန့ၣ် စီၤယိၤဟၣ် အဝဲမ့ၢ်ပှၤတဂၤလၢအဲၣ်အသး ဒီးအဝဲစံးဝဲဒၣ် လၢထံလၢသီန့ၣ် တၢ်ကလုၢ်အိၣ်ဝဲ, ဒီးတၢ်ကလုၢ်န့ၣ်အိၣ်ဝဲဒီးယွၤဒီးတၢ်ကလုၢ်န့ၣ်မ့ၢ်ယွၤလီၤ. ဒီးတၢ်ကလုၢ်န့ၣ်ကဲထီၣ်လၢတၢ်ညၣ် လၢပှဲၤဒီးတၢ်ဘျုးတၢ်ဖှိၣ် တၢ်မ့ၢ်တၢ်တီ, ဒီးအိၣ်ဝဲဆိးဝဲလၢပကျါ, ဒီးပထံၣ်ဘၣ်အလၤကပီၤလီၤ. အအံၤမ့ၢ်ဝဲဒၣ် ပမ့ၢ်ကွၢ်န့ၣ် စီၤယိၤဟၣ်အဝဲပာ်ဖျါထီၣ်ဝဲဒၣ် ခီဖျိအဝဲအထံၣ်အတၢ်အိၣ်မူအလၢပှဲၤလၢကစၢ်ယ့ၣ်ၡူးခရံာ်အပူၤန့ၣ် မ့ၢ်အထံၣ်ဘၣ်ကစၢ်ယွၤန့ၣ်လီၤ. ဒီးတကးဒံးဘၣ် ပမ့ၢ်ကွၢ်ဖဲလံာ်မၤတၢ်အဆၢဒိၣ် 10 ဆၢဖိ 34 တုၤ 36 န့ၣ် စီၤပ့းတရူးအနီၢ်ကစၢ်ဒၣ်ဝဲ အဝဲအဲၣ်ထီၣ်အထးခိၣ်ဒီးစံးဝဲဒၣ်, ယထံၣ်နီၢ်နီၢ်လၢယွၤတကွၢ်ဒိးစံးအါစှၤပှၤကညီဘၣ်, မ့ၢ်အတူၢ်လိာ်ပှၤလၢအပျံၤအီၤဒီး မၤတၢ်တီတၢ်လိၤလၢပှၤကိးကလုာ်ဒဲးအကျါလီၤ. တၢ်ကလုၢ်ကထါအံၤ မ့ၢ်တၢ်လၢအမၢလီၤပှၤဆူအံၣ်စရ့လးဖိအအိၣ်, ဒီးစံၣ်တဲၤတဲလီၤတၢ်ဃူတၢ်ဖိးလၢယ့ၣ်ၡူးခရံာ်အပူၤလီၤ. အဝဲဒၣ်န့ၣ်မ့ၢ်ပှၤခဲလၢာ်ကစၢ်လီၤ. အအံၤမ့ၢ်ပကထံၣ်ဘၣ်လၢ ကစၢ်ခရံာ် အဝဲအိၣ်မူ ပာ်ဖျါထီၣ်န့ၢ်ပှၤတၢ်အိၣ်မူလၢအလၢအပှဲၤ လၢအဝဲအတၢ်ဖံးတၢ်မၤလၢတၢ်မၤတၢ်သးခုကစီၣ်, ဒ်န့ၣ်အသိးကစၢ်ခရံာ်လိၣ်ဘၣ်စ့ၢ်ကီးပဝဲပှၤစူၢ်က့ၤနာ်က့ၤတၢ်ဖိလံၤပျဲၢ်ဘီၣ်ကိးဒံနီၢ်ဂၤဒဲးလၢပကမၤတၢ်သးခုကစီၣ်, ဒ်သိးလၢပှၤအါဂၤကဒိးန့ၢ်ဘၣ်က့ၤ တၢ်အုၣ်က့ၤခီၣ်က့ၤ ပှၤအါဂၤကဒိးန့ၢ်ဘၣ်က့ၤ ကစၢ်ယွၤအတၢ်အဲၣ်န့ၣ်လီၤ. ဒီးတၢ်ဂ့ၢ်ခံဘီတဘီန့ၣ် တၢ်အိၣ်မူအလၢအပှဲၤန့ၣ် ဖျါလၢအပျဲၢ်အဘီၣ်သ့ၣ်တဖၣ်အပူၤ, တၢ်အိၣ်မူအလၢအပှဲၤန့ၣ် ဖျါလၢအပျဲၢ်အဘီၣ်သ့ၣ်တဖၣ်အပူၤ. လံာ်ယိၤဟၣ်အဆၢဒိၣ် 14 အဆၢဖိ 12 အပူၤန့ၣ် ကစၢ်ခရံာ်စံးဝဲဒၣ်, ယစံးဘၣ်တဲဘၣ်သုတီတီလိၤလိၤ, လၢပှၤလၢစူၢ်က့ၤနာ်က့ၤယၤန့ၣ် တၢ်မၤလၢယမၤန့ၣ် ကမၤစ့ၢ်ကီးဝဲ, ဒီးကမၤတၢ်ဒိၣ်န့ၢ်အန့ၣ်တက့ၢ်လီၤ. ဒီးပသ့ၣ်ညါလၢကစၢ်ယ့ၣ်ၡူးခရံာ်န့ၣ် အဝဲဃုထၢထီၣ်ဝဲဒၣ်အပျဲၢ်အဘီၣ် 12 ဂၤ ဒီးတကးဒံးဘၣ် ပကသ့ၣ်ညါလၢအပျဲၢ်အဘီၣ်သ့ၣ်တဖၣ်န့ၣ် ပမ့ၢ်ကွၢ်လၢအဝဲသ့ၣ်တဖၣ်ဖဲကစၢ်ယ့ၣ်ၡူးခရံာ်ဃုထၢထီၣ်အဆၢကတီၢ်အခီၣ်ထံးန့ၣ် အဝဲသ့ၣ်တဖၣ် အတၢ်ပာ်သူၣ်ပာ်သးသ့ၣ်တဖၣ်န့ၣ် တဖှံတဝးလၢကစၢ်ခရံာ်အဖီခိၣ်, ဒီးတကးဒံးဘၣ်အဝဲသ့ၣ်တဖၣ်န့ၣ် ကွၢ်ဝဲဒၣ်ကစၢ်ခရံာ်အခီၣ်ခါသ့ၣ်တဖၣ် ဖဲကစၢ်ခရံာ်ယိးထူၣ်စုညါအဆၢကတီၢ်န့ၣ် အပျဲၢ်အဘီၣ်တနီၤန့ၣ် လဲၤကပာ်ကွံာ်ကစၢ်ခရံာ် ဒီးအိၣ်ခူသူၣ်ဝဲဒၣ်ကစၢ်ခရံာ်န့ၣ်လီၤ. ဘၣ်ဆၣ်သနာ်က့ဒီး တုၤမ့ၢ်လၢ ကစၢ်ခရံာ်အဝဲဂဲၤဆၢထၢၣ်သမူထီၣ်က့ၤအဆၢကတီၢ်န့ၣ် အပျဲၢ်အဘီၣ်သ့ၣ်တဖၣ်န့ၣ် အတၢ်အိၣ်မူန့ၣ် ဆီတလဲကွံာ်ဝဲဒၣ်အသး, ဒီးတကးဒံးဘၣ် အဝဲသ့ၣ်တဖၣ်န့ၣ် မ့ၢ်ပှၤသ့ၣ်တဖၣ်လၢအိၣ်မူက့ၤဝဲဒၣ် တၢ်အိၣ်မူလၢအလၢအပှဲၤန့ၣ်လီၤ. ဒီးပမ့ၢ်ကွၢ်က့ၤလၢကစၢ်ခရံာ်အပျဲၢ်အဘီၣ်အကျါ ပှၤလၢအသးတဂၢၢ်တကျၢၤလၢအမ့ၢ်ဝဲဒၣ် စီၤပ့းတရူးတဂၤန့ၣ် ပကထံၣ်ဘၣ်လၢ တုၤမ့ၢ်လၢအဝဲထံၣ်ဝဲဒၣ်ကစၢ်ခရံာ် ဂဲၤဆၢထၢၣ်သမူထီၣ်က့ၤဘီန့ၣ် အဝဲအတၢ်အိၣ်မူန့ၣ် ဆီတလဲက့ၤအသး, ဒီးအဝဲကဲထီၣ်က့ၤလၢဂၢၢ်ကျၢၤတဖျၢၣ်လၢ ကစၢ်ခရံာ်သူၣ်ထီၣ်ဝဲဒၣ်တၢ်အိၣ်ဖှိၣ်လၢအဖီခိၣ်, ဒီးတကးဒံးဘၣ် ဒ်န့ၣ်အသိးလၢကစၢ်ခရံာ်အပျဲၢ်အဘီၣ်အကျါ ပှၤလၢအသူၣ်ပြီသးပြီ ဒ်အမ့ၢ်ဝဲဒၣ်စီၤယိၤဟၣ် အဝဲစ့ၢ်ကီးကဲထီၣ်က့ၤ ပှၤလၢပှၤပှဲၤ ဒီးတၢ်အဲၣ်တၢ်ကွံ, ဒ်န့ၣ်အသိး ပှၤလၢအအိၣ်ဒၣ်အကစၢ် ဒ်အမ့ၢ်စီၤအၤဒြ့စ့ၢ်ကီး အဝဲဒုးကဲထီၣ်က့ၤဝဲဒၣ် ပှၤအါဂၤဆူ ကစၢ်ခရံာ်အအိၣ်, ဒီးတကးဒံးဘၣ် စီၤမးသဲလၢအမ့ၢ်ဝဲဒၣ်ဘၣ်တၢ်သးဘၣ်အၢအီ လၢအတၢ်အိၣ်မူပူၤန့ၣ် ဘၣ်ဆၣ်သနာ်က့ ပကထံၣ်ဘၣ်လၢအဝဲန့ၣ် ကဲထီၣ်က့ၤဝဲဒၣ် ပှၤလၢအဘၣ်တၢ်ယူးယီၣ်အီၤ ခီဖျိလၢအဝဲအတၢ်အုၣ်အသး ဒီးအတၢ်ကွဲးကစၢ်ခရံာ်အသးသမူအဂ့ၢ်သ့ၣ်တဖၣ်န့ၣ်လီၤ. ဒီးအတၢ်သးခုကစီၣ်အတၢ်မၤအဂ့ၢ် ဒီးအတၢ်သိၣ်တၢ်သီသ့ၣ်တဖၣ်အံၤ ပကထံၣ်ဘၣ်က့ၤလၢ ကဲထီၣ်က့ၤ တၢ်ဂံၢ်တၢ်ဘါလၢပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်အဂီၢ်န့ၣ်လီၤ. အဃိသတးဒီးပကထံၣ်ဘၣ်လၢ ကစၢ်ခရံာ်အပျဲၢ်အဘီၣ်သ့ၣ်တဖၣ်န့ၣ် ဟ့ၣ်လီၤက့ၤအသးလၢာ်လၢာ်ဆ့ဆ့ တုၤဒၣ်လဲာ်လၢအဝဲသ့ၣ်တဖၣ် အတၢ်အိၣ်မူအလီၢ်ခံကတၢၢ်န့ၣ် ဘၣ်ကွၢ်ဆၢၣ်မဲာ်ဒီး တၢ်မၤသံမၤဝီ တၢ်မၤအၢမၤသီ ဒီးတုၤဒၣ်လဲာ် ပကသ့ၣ်ညါလၢ ကစၢ်ခရံာ်အပျဲၢ်အဘီၣ်သ့ၣ်တဖၣ်န့ၣ် ဘၣ်သံဝဲဒၣ်ဆူၣ်မဲာ်ကဲမဲာ်ကိးဂၤဒဲးဃၣ်ဃၣ်န့ၣ်လီၤ. ဒီးအဃိသတးဒီး ဘၣ်ဃးဒီးတၢ်ဂ့ၢ်သ့ၣ်တဖၣ်အံၤန့ၣ် စီၤပၤနပိလံယၣ်အဝဲ ထံၣ်ကွၢ်ထံၣ်ဝဲဒီးအဝဲ ကတိၤထီၣ်ဖျဲးထီၣ်ဝဲတၢ်ကတိၤဖိတဘီလၢအဝဲတဲဝဲဒၣ် ယဘီယမုၢ်န့ၣ် ဘၣ်တၢ်သူၣ်ထီၣ်အီၤလၢဃဲၣ်ဒီးနး ဘၣ်ဆၣ် ယဘီယမုၢ်ကလီၤပှီၢ်ဟးဂီၤကွံာ်ဝဲစှၤသီအတီၢ်ပူၤလီၤ. ဘၣ်ဆၣ်သနာ်က့ဒီး ပှၤနစၤရ့းဖိယ့ၣ်ၡူးခရံာ် အဘီအမုၢ်လၢအဘၣ်တၢ်သူၣ်ထီၣ်လၢတၢ်အဲၣ်တၢ်ကွံအံၤ ကဒိၣ်ထီၣ်ဆူညါပှီၢ်ပှီၢ်လီၤ. မ့ၢ်အဂ့ၢ်ဒ်လဲၣ်, အအိၣ်ဒီးအပျဲၢ်အဘီၣ်တဖၣ်လၢအသးလၢလၢပှဲၤပှဲၤ ဒီးအိၣ်ကတဲာ်ကတီၤအသးလၢ ကတူၢ်သံအသးထီဘိတဘိယူၢ်ဃီလၢအကစၢ်အဂီၢ်န့ၣ်လီၤ. အဃိသတးဒီး ပထံၣ်ဘၣ်စ့ၢ်ကီး ခီဖျိလၢပျဲၢ်ဘီၣ်သ့ၣ်တဖၣ် အိၣ်ဒီးတၢ်အိၣ်မူလၢပှဲၤအဃိသတးန့ၣ် ပှၤပလၢၢ်ဘၣ်က့ၤကစၢ်ခရံာ်အတၢ်အဲၣ်သ့ၣ်တဖၣ်. ဒ်န့ၣ်အသိးလီၤ စီၤပီလူးဒ်အဝဲမ့ၢ်ပှၤတၢ်မၢဖိတဂၤ ဒီးလၢကစၢ်ခရံာ်အဂီၢ်န့ၣ် အဝဲဘၣ်တူၢ်ဘၣ်တၢ် ဘၣ်ကွၢ်ဆၢၣ်မဲာ်ဘၣ်တၢ်ကီတၢ်ခဲသ့ၣ်တဖၣ်အါမး. ဘၣ်ဆၣ်သနာ်က့ဒီးလၢတၢ်ကွၢ်ဆၢၣ်မဲာ်အဖီခိၣ်န့ၣ် အဝဲသးတဟးဂီၤဘၣ်. မ့ၢ်တခီန့ၣ် အဝဲပာ်ကဖၢလၢအသးလၢအဝဲအတူၢ်ဘၣ်တၢ်တခါအံၤအဃိ လၢအဝဲမၤကစၢ်ခရံာ်အတၢ်မၤလၢအမ့ၢ်တၢ်သးခုကစီၣ်အတၢ်ဖံးတၢ်မၤန့ၣ်လီၤ. ဒီးအဝဲတဲဝဲဒ်လဲၣ်, ပှၤယူဒၤဖိတီၢ်အီၤအဘျီ 40 စှၤလီၤတဘီယဲၢ်စုလီၤ. ယဘၣ်တၢ်တီၢ်ယၤလၢနီၣ်က့သၢစု, ယဘၣ်တၢ်ကွံာ်ယၤလၢလၢၢ်တစု, ယဘၣ်ကဘီဟးဂီၤသၢစု, ယအိၣ်လၢပီၣ်လဲၣ်ပူၤတနံၤဒီးတနၤလီၤ. ဒီးပကထံၣ်ဘၣ်လၢစီၤပီလူးအဝဲပာ်ဖျါထီၣ်ဖဲလံာ်ခံကရံၣ်သူးအဆၢဒိၣ် 11, 24 တုၤ 27 န့ၣ်, ယလဲၤတၢ်က့ၤတၢ်တလီၢ်လီၢ်တလီၢ်လီၢ်, ယဘူးတ့ၢ်မးဒီးတၢ်နးတၢ်ဖှီၣ်လၢထံမိၢ်ပှၢ်တဖၣ်, ယဘူးတ့ၢ်ဒီးတၢ်နးတၢ်ဖှီၣ်လၢတမျိာ်တမျာ်, ယဘူးတ့ၢ်ဒီးတၢ်နးတၢ်ဖှီၣ်လၢပှၤကလုာ်ဒၣ်ယဲၢ် ဃုာ်ဒီးဝ့ၢ်ပူၤ, လၢပှၤမုၣ်ကနၢ ဒီပုၢ်ဝဲၢ်အဘျၣ်တဖၣ်အကျါ, လၢတၢ်သူၣ်အုးသးအုးဒီးတၢ်လီၤဘှံးလီၤတီၤလီၤ. လၢတၢ်ဆိးသီတလီၢ်လီၢ်တလီၢ်လီၢ်အပူၤ, လၢတၢ်သးဝံၣ်အသးဒီး, လၢတၢ်သူယသးလၢထံအပူၤ, လၢတၢ်ဒူၣ်တၢ်အီၣ်အပူၤ, လၢတၢ်ဂိၢ်ဒီးတၢ်အိၣ်ဘ့ၣ်ဆ့အပူၤလီၤ. အအံၤပကထံၣ်ဘၣ် စီၤပီလူးအဝဲအဘၣ်ကွၢ်ဆၢၣ်မဲာ်တၢ် လၢအတၢ်ဖံးတၢ်မၤအဖီခိၣ်န့ၣ်, ဒီးတကးဒံးဘၣ်အဝဲ တူၢ်ဘၣ်တၢ်အါအါကလဲာ်, ဘၣ်ဆၣ်သနာ်က့ဒီး အဝဲတဲကဒီးဝဲဖဲလံာ်ခံကရံၣ်သူးအဆၢဒိၣ် 4 အဆၢဖိ 8 တုၤလၢ 10 န့ၣ်, တၢ်မၤတံာ်တာ်ပှၤလၢတၢ်ကိးမံၤဒဲးဘၣ်ဆၣ်, တၢ်စိာ်အ့ၣ်လိာ်သးတမ့ၢ်ဘၣ်. ပကမၤဒ်လဲၣ်ဒ်လဲၣ် ပကူၣ်တဘၣ်ဘၣ်. မ့မ့ၢ်ပတၢ်မုၢ်လၢ်တဟါမၢ်ဘၣ်. တၢ်မၤအၢမၤနးပှၤဘၣ်ဆၣ်ဒီး ပတဟးဂီၤဘၣ်. တၢ်မၤလီၤဃံၤပှၤဘၣ်ဆၣ်ဒီး တၢ်တလဲၤသဒၣ်ပှၤဒီး ပတဟးဂီၤဘၣ်. ပစိာ်ယ့ၣ်ၡူးအတၢ်ဒိးသံအသးလၢပနီၢ်ခိ တဘိယူၢ်ဃီ, ဒ်သိးယ့ၣ်ၡူးအတၢ်မၤကအိၣ်ဖျါစ့ၢ်ကီးလၢပနီၢ်ခိလီၤ. အအံၤမ့ၢ်ဝဲဒၣ် စီၤပီလူး အဝဲအတၢ်အုၣ်အသးတဖၣ်အံၤန့ၣ် ပမ့ၢ်ကွၢ်က့ၤန့ၣ် အဝဲပာ်ဖျါထီၣ်ဝဲဒၣ်အတၢ်အိၣ်မူအလၢအပှဲၤအက့ၢ်အဂီၤလၢ အဝဲ ကတဲလဲၣ် အိၣ်မူလၢကစၢ်ခရံာ် အပူၤန့ၣ် ပကထံၣ်ဘၣ်ဝဲဒၣ်စ့ၢ်ကီးန့ၣ်လီၤ. ဒီးစီၤပီလူးစံးကဒီးဝဲ ဖဲလံာ်အ့းဖ့းစူးအဆၢဒိၣ် 4 အဆၢဖိ 11 တုၤလၢ 13 န့ၣ် အဝဲဒၣ်အကစၢ်, ကစၢ်ယွၤဟ့ၣ်ပှၤတၢ်မၢဖိတနီၤ, ဒီးဝံတနီၤ, ဒီးပှၤစံၣ်တဲၤတဲလီၤတၢ်သးခုကစီၣ်တနီၤ, ဒီးပှၤကွၢ်တၢ်တနီၤ, ဒီးသရၣ်သိၣ်လိတၢ်တနီၤလၢပှၤစီဆှံတဖၣ် ကလၢထီၣ်ပှဲၤထီၣ်အဂီၢ်လီၤ. လၢပှၤကမၤအခ့အပှၤအတၢ်မၤအဂီၢ်, လၢခရံာ်အနီၣ်ကထီၣ်ထီဝဲအဂီၢ်, တုၤပတုၤလၢတၢ်တမံၤဃီ, ဘၣ်ဃးဒီးတၢ်နာ်တမံၤဃီဒီး, ဘၣ်သ့ၣ်ညါယွၤအဖိခွါဒီး ပဒိၣ်တုာ်ခိၣ်ပှဲၤ လၢပှဲၤလၢတၢ်ထဲသိးဒီး ခရံာ်အနီၣ်အတၢ်အလၢတၢ်ပှဲၤအပူၤန့ၣ်လီၤ. အအံၤမ့ၢ်ဝဲဒၣ် စီၤပီလူးအဝဲ မ့ၢ်ပှၤတဂၤလၢအိၣ်မူ ပာ်ဖျါထီၣ်န့ၢ်ပှၤ တၢ်အိၣ်မူအလၢအပှဲၤန့ၣ် ပထံၣ်ဘၣ်သ့ဝဲဒၣ်န့ၣ်လီၤ. ဒီးသးအိၣ်ဟ့ၣ်ဝဲဒၣ် တၢ်အဒိဖိတခါ, တၢ်စံးဝဲတဘျီန့ၣ်လၢပှၤ အဲကလံးအကီၢ် ပှၤဝါဖံးဖိတဂၤ, ပှၤဝါဖံးဖိတဂၤလၢအမ့ၢ်ဝဲဒၣ်ပဒိၣ်, ဒီးအဝဲန့ၣ် လဲၤတုၤဝဲဒၣ်လၢ ကီၢ်တဖျၢၣ်န့ၣ် ဘၣ်တၢ်ကိးလၢ Fiji အကီၢ်, ဒီးဖဲန့ၣ်န့ၣ် ပှၤအိၣ်ဝဲဒၣ်လၢအမ့ၢ်ဝဲဒၣ်ပှၤမံၤဖိသ့ၣ်တဖၣ်, ပမ့ၢ်တဲလၢပကျိာ်န့ၣ် ပှၤ ပကတဲလဲၣ် လူၤယါမ့ၢ်နီၤ, ပှၤရဲၣ်ပှၤစၢၤသ့ၣ်တဖၣ် အဝဲအိၣ် ပှၤမံၤသ့ၣ်တဖၣ်အိၣ်ဝဲဒၣ်သဝီ, ဒီးတကးဒံးဘၣ် ပှၤအမံၤသ့ၣ်တဖၣ်န့ၣ် မ့ၢ်ပှၤလၢအိၣ်ဝဲဒၣ်ပှၤကညီအညၣ်န့ၣ်လီၤ. ဒီးဖဲန့ၣ်ဆၢကတီၢ်န့ၣ်ဒီး ပှၤမုၢ်ကဝါဖံးဖိ လၢအမ့ၢ်ဝဲဒၣ်ပှၤအဲကလံး ပဒိၣ်တဂၤအံၤန့ၣ် အဝဲလဲၤတုၤဖဲန့ၣ်ဘီဒုန့ၣ် အဝဲထံၣ်ဝဲဒၣ်လၢဒီး မုၢ်ကပှၤ မံၤ အခိၣ် အကလုာ်ဒူၣ်ဘၣ်နီၤ, အကလုာ်ဒူၣ်အခိၣ်တဂၤန့ၣ် အဝဲထံၣ်လၢအဝဲ ပကတဲလဲၣ် သူၣ်စူၤသးဂဲၤ သူၣ်စူၤသးစူၤလၢ အဝဲသိၣ်လိဝဲဒၣ် အဖိအလံၤသ့ၣ်တဖၣ် ပှၤကီၢ်ဖိသ့ၣ်တဖၣ်လၢကစၢ်ယွၤအကလုၢ်ကထါဒီး တကးဒံးဘၣ် သူၣ်ဂ့ၤသးဆၢန့ၢ်ဝဲတၢ် စံးထီၣ်ပတြၢၤဒၣ်ကစၢ်ယွၤ, ဒီးဖဲန့ၣ်ဆၢကတီၢ်န့ၣ်ဒီး ပှၤဝါဖံးဖိတဂၤန့ၣ် အဝဲလဲၤထံၣ်ဘၣ်ဝဲဒၣ် ပှၤခိၣ်နၢ်တဂၤအံၤ အဝဲအတၢ်မၤသးအဃိသတးဒီး အဝဲကမၢကမၣ်ဝံၤဒုန့ၣ် အဝဲကိးထံၣ်ဝဲဒၣ်ဘၣ်နီၤ, ကိးထံၣ်ဝဲဘီဖဲန့ၣ်ဆၢကတီၢ်န့ၣ်ဒီး မုၢ်ကလၢအမ့ၢ်ဒၣ်ပှၤအမံၤအခိၣ်တဂၤအံၤန့ၣ်ဒီး အဝဲဟဲထံၣ်ဝဲဘီဒုန့ၣ်ဒီး ဖဲန့ၣ်ဆၢကတီၢ်န့ၣ် ပှၤဝါဖံးဖိလၢအမ့ၢ်ဒၣ်ပှၤအဲကလံးဖိတဂၤန့ၣ် အဝဲသံကွၢ်ဝဲဒၣ်ဘၣ်နီၤ, နၤန့ၣ်ဒီး ဘၣ်မနုၤအဃိသတးလၢ နနာ် ပှၤကီၢ်မုၢ်နုာ်ဖိသ့ၣ်တဖၣ်အတၢ်သးခုကစီၣ် လၢအမ့ၢ်ဒၣ်သရၣ်သ့ၣ်တဖၣ် အတၢ်တဲဒီး နကဲထီၣ်ပှၤခရံာ်ဖိညီကဒၣ်, နစူၢ်နနာ်အဝဲသ့ၣ်အတၢ် ပကတဲလဲၣ် အတၢ်ဘူၣ်တၢ်ဘါညီကဒၣ်ဒ်န့ၣ် ယကမၢကမၣ်ဒိၣ်မးန့ၣ်လီၤဒီး ဒီးပတကးဒံးဘၣ် အဝဲတဲဝဲဒၣ်လၢ မ့မ့ၢ်လၢပဝဲပထံပကီၢ်တၢ်အိၣ်သးန့ၣ် ခီဖျိလၢတၢ်ဘူၣ်တၢ်ဘါခိၣ်နၢ်သ့ၣ်တဖၣ် မ့ၢ်ဟးစံၣ်တဲၤတဲလီၤတၢ် လၢအဘၣ်ဃးဒီး ပှၤဟီၣ်ခိၣ်ဖိသ့ၣ်တဖၣ် ဒ်သိးကဒိးန့ၢ်ဘၣ်တၢ်မူအထူအယိာ်အဂီၢ်န့ၣ် ကစၢ်ခရံာ်ဘၣ်တူၢ်သံအသး လၢပဝဲပှၤတၢ်ဒဲးဘးဖိအဂီၢ်န့ၣ်လီၤ. ခီဖျိလၢတၢ်ဂ့ၢ်သ့ၣ်တဖၣ်အံၤန့ၣ် ပှၤလၢ အတတူၢ်လိာ်ဒီးနာ်အဝဲသ့ၣ်အတၢ်တဲသ့ၣ်တဖၣ်နာ်က့ အိၣ်ဝဲဒၣ်အါမး. ဘၣ်မနုၤအဃိသတးလဲၣ်, ခီဖျိလၢ တၢ်ဂ့ၢ်တခါအံၤန့ၣ် ပှၤဟးတဲဝဲဒၣ်အါဘျီအဃိသတးဒီး ကဲထီၣ်ဒ်သိးတၢ်တခါလၢ အဝဲသ့ၣ်တဖၣ်ညီနုၢ်ဝဲနၢ်ဟူဝဲ ဒီးမ့ၢ်တၢ်တခါလၢလီၤဂာ်ဒ်သိးဟိပကတဲလဲၣ် ကဲက့ၤတၢ်တဲမုာ်နၤဘၣ်နီၤ. အဃိသတးဒီး ပှၤအါဒံအါဂၤန့ၣ် ပာ်က့ၤဝဲဒၣ်လီၤ တၢ်ကလီကလီလီၤ. ဘၣ်ဆၣ်သနာ်က့ဒီး နၤန့ၣ် မ့ၢ်လၢ ဘၣ်မနုၤအဃိသတးလၢ နမ့ၢ် လၢန ပကတဲလဲၣ် ပှၤအမံၤ အကျါန့ၣ် နမ့ၢ်ခိၣ်နၢ် နမ့ၢ်အခိၣ်တဂၤဘၣ်နီၤ. ဘၣ်ဆၣ်သနာ်က့ဒီး နနာ်ဝဲဒၣ် ပှၤ ပကတဲလဲၣ် ပှၤကီၢ်မုၢ်နုာ်ဖိသ့ၣ်တဖၣ်အတၢ်ဘူၣ်တၢ်ဘါအဃိသတးန့ၣ် အဝဲန့ၣ်လီၤကမၢကမၣ်ဝဲဒၣ်လၢအတၢ်အိၣ်မူပူၤလီၤန့ၣ် အဝဲတဲဝဲဒၣ်. ဘၣ်ဖဲန့ၣ်ဆၢကတီၢ်န့ၣ်ဒီး မုၢ်ကလၢအမ့ၢ်ဒၣ်ပှၤအမံၤအခိၣ်တဂၤန့ၣ် အဝဲနဲၣ်ဃီၤဝဲဒၣ်အစုဒီး အဝဲယူၢ်ဃီၤဝဲဒၣ်လၢအယံာ်ဘီပျၢ်ဃီၤဝဲဒၣ် ပှၤဝါဖံးဖိဘီဒုန့ၣ်ဒီး လၢန့ၣ်ဒီး နထံၣ် လၢၢ်ဖးဒိၣ်တဖျၢၣ်န့ၣ်ဧါ. ဒီးတကးဒံးဘၣ်ဖဲန့ၣ်ဆၢကတီၢ်န့ၣ် ပှၤဝါဖံးဖိန့ၣ်တဲဝဲဒၣ်သးထံၣ် ဘၣ်အဝဲန့ၣ် တဲဝဲဒၣ်လၢ လၢညါန့ၣ် ပှၤမ့ၢ်ဟဲတုၤလၢပအိၣ်တဂၤန့ၣ် ပဝဲသ့ၣ်တဖၣ်န့ၣ် ပဒီၣ်တဲာ်အခိၣ် ဒီးပကးအီၤ ဒီးပအီၣ်အညၣ် ဖဲလၢၢ်တဖျၢၣ်န့ၣ်အလိၤလီၤ. အဃိသတးဒီး မ့တမ့ၢ်လၢ ပှၤစိာ်တၢ်သးခုကစီၣ်သ့ၣ်တဖၣ် အတၢ်စံၣ်တဲၤတဲလီၤ ကစၢ်ခရံာ်အဂ့ၢ်ဘၣ်ဒီး ပတၢ်စူၢ်တၢ်နာ်တခါအံၤ မ့ၢ်တဆီတလဲအသးဘၣ်ဒီး နတမ့ၢ်လၢ နကက့ၤဘၣ်ဆူနထံနကီၢ်လၢၤဘၣ်, နကကဲထီၣ်ပဟါတၢ်အီၣ်လီၤ. အဃိသတးဒီး ဖဲန့ၣ်ဆၢကတီၢ်န့ၣ် ခီဖျိလၢ ပှၤအမံၤအခိၣ်တဂၤန့ၣ် အဝဲတဲနၢ်ပၢၢ်တဲပျးဝဲဒၣ်ဘၣ်နီၤ. အဃိသတးဒီး အခဲအံၤန့ၣ် ခီဖျိလၢ တၢ်သးခုကစီၣ်သရၣ်သ့ၣ်တဖၣ်အတၢ် စံၣ်တဲၤတဲလီၤအတၢ်တဲနၢ်ပၢၢ်ပှၤအဃိသတးဒီး ပတၢ်စူၢ်တၢ်နာ်သ့ၣ်တဖၣ်န့ၣ် ဆီတလဲကွံာ်ဝဲဒၣ်နီၤ. အဃိသတးဒီး နၤစ့ၢ်ကီး နတတုၤဆူ တၢ်ဟးဂူာ်ဟးဂီၤ ဒီးနတကဲထီၣ်ပတၢ်အီၣ်တၢ်အီဘၣ်နီၤ. အဃိသတးဒီးအလီၢ်အိၣ်လၢ နဘၣ်ကြၢးစံးဘျုးကစၢ်ယွၤ လၢနတနာ်အီၤဘၣ်ဆၣ် ပဝဲလၢ ပနာ်အီၤ ဒီးပဘါအီၤတဂၤန့ၣ်လီၤ. ဒီးအဃိသတးဒီးပကထံၣ်ဘၣ်လၢ ပှၤဝါဖံးဖိတဂၤအံၤ ပဒိၣ်တဂၤအံၤန့ၣ် အဝဲ မ့မ့ၢ်ပှၤလၢ အအိၣ်ဒီးတၢ်ကူၣ်ဘၣ်ကူၣ်သ့ မ့မ့ၢ်ပှၤလၢအဒိၣ်အထီ အိၣ်ဒီးအစိကမီၤ ဘၣ်ဆၣ်သနာ်က့ဒီးလၢနီၢ်သးတကပၤန့ၣ် အဝဲမ့ၢ်ပှၤဖှီၣ်ပှၤယာ် ဒီးမ့ၢ်ပှၤလၢအလီၤသးကညီၤဒိၣ်မးန့ၣ်လီၤ. ဒီးပမ့ၢ်ကွၢ်က့ၤ မ့ၢ်ကလၢအမ့ၢ်ဒၣ်ပှၤအမံၤခိၣ် လၢအမ့ၢ်ဝဲဒၣ်ကလုာ်ဒူၣ်အခိၣ်တဂၤအံၤန့ၣ် အဝဲမ့မ့ၢ်ပှၤလၢ အတအိၣ်ဒီးတၢ်ကူၣ်ဘၣ်ကူၣ်သ့အဒိၣ်အထီ, အဝဲမ့ၢ်တအိၣ်ဒီးတၢ်သ့ၣ်ညါအလၢပှဲၤဘၣ်ဆၣ်သနာ်က့ဒီး ဒ်အဝဲမ့ၢ်ပှၤတဂၤလၢ ဒိးန့ၢ်ဘၣ်နီၢ်သး လၢလၢပှဲၤပှဲၤအဃိသတးဒီး ပကထံၣ်ဘၣ်လၢအဝဲမ့ၢ်ပှၤလၢအထူးတီၤဝဲလၢနီၢ်သးတကပၤ လၢကစၢ်ယွၤအဘီအမုၢ်အပူၤန့ၣ်လီၤ. ဒီးပမ့ၢ်ကွၢ်လၢလံာ်လူၤကၣ်အဆၢဒိၣ် 10 အဆၢဖိ 21 ဖဲန့ၣ် ပကထံၣ်ဘၣ်လၢ ပှၤအဂၤ 70 ဟဲက့ၤတဲဘၣ်ကစၢ်ခရံာ်လၢအဝဲသ့ၣ်တဖၣ်အတၢ်မၤနၢၤအခါန့ၣ် ကစၢ်ခရံာ်တဲထီၣ်ဝဲလၢတၢ်သးခူတလ့ၢ်ပူၤ, မူခိၣ်ဒီးဟီၣ်ခိၣ်အကစၢ်ပၢ်ဧၢ, ယကစံးထီၣ်ပတြၢၤနၤလီၤ. အဂ့ၢ်ဒ်အံၤ, တၢ်တဖၣ်န့ၣ် နပာ်ခူသူၣ်လၢပှၤကူၣ်ဘၣ်ကူၣ်သ့, ဒီးပှၤအသူၣ်ဆးသးဆးတဖၣ်အမဲာ်ညါ, ဒီးနမၤဖျါထီၣ်အီၤလၢဖိသၣ်အမဲာ်ညါလီၤ. မ့ၢ်လံပၢ်ဧၢ, မ့ၢ်အဘၣ်နသးဒ်န့ၣ်လီၤ. ဒီးပကထံၣ်ဘၣ်လၢပှၤအဂၤ 70 န့ၣ် အဝဲသ့ၣ်တဖၣ်ဟဲက့ၤတဲဝဲဒၣ်ကစၢ်ခရံာ်လၢခီဖျိ အဝဲသ့ၣ်တဖၣ်တၢ်နီၣ်ထီၣ်ဝဲဒၣ်တၢ်နါ, ဒီးဖဲန့ၣ်အဝဲတဲဝဲဒၣ်လၢကစၢ်ဧၢ, လၢနမံၤအဃိသတးဒီး တၢ်နါသ့ၣ်တဖၣ်ဒၣ်လဲာ်န့ၣ် အိၣ်လၢနဖီလာ်လီၤ. ပှၤအဂၤ 70 န့ၣ် ဟဲက့ၤဆိၣ်ဂ့ၤန့ၢ်ဝဲတၢ်ကစီၣ်လၢကစၢ်ခရံာ်အအိၣ်, ဒီးဖဲန့ၣ်ဆၢကတီၢ်န့ၣ် ကစၢ်ခရံာ်နီၢ်ကစၢ်ဒၣ်ဝဲလၢတၢ်သူၣ်ဖှံသးညီပူၤန့ၣ် အဝဲတဲဆၢက့ၤဝဲ လၢလူၤကၣ်အဆၢဒိၣ် 10 အဆၢဖိ 20 န့ၣ်, မ့ၢ်သးတဖၣ်အိၣ်လၢသုဖီလာ်အဃိဒီး သုတသးခုတဂ့ၤ. မ့ၢ်သုမံၤအိၣ်ဆဲးလီၤအသးလၢမူခိၣ်အဃိဒီးသးခုတက့ၢ်. တၢ်အံၤန့ၣ် မ့ၢ်တၢ်မၤအသးလၢ မၤသးခုက့ၤဝဲဒၣ်ကစၢ်ခရံာ်အဒိၣ်ကတၢၢ်န့ၣ်လီၤ. ပဝဲသ့ၣ်တဖၣ် ပဟးလၢပတံၤသကိးအကျါ, ပမ့ၢ်တဲဘၣ်အဝဲသ့ၣ်လၢကစၢ်ယွၤအတၢ်သးခုကစီၣ်အဂ့ၢ်, ဒီးအဝဲသ့ၣ်မ့ၢ်တူၢ်လိာ်ဝဲ, ဒီးမ့ၢ်ဒိးန့ၢ်ဘၣ်က့ၤဝဲဒီး တၢ်အုၣ်က့ၤခီၣ်က့ၤ, ဒီးတကးဒံးဘၣ်အဝဲသ့ၣ်တဖၣ်အမံၤမ့ၢ်အိၣ်ဆဲးလီၤအသးလၢမူခိၣ်န့ၣ်, တၢ်အံၤန့ၣ်ကမ့ၢ်တၢ်မၤတခါလၢအမ့ၢ်ဝဲဒၣ် ဒုးသးခုဝဲဒၣ်ကစၢ်ခရံာ်ဒိၣ်မးန့ၣ်လီၤ. အဃိသတးဒီး ဒ်ပတၢ်ဂ့ၢ်စံးဘၣ်ပှၤလၢတၢ်သးခုကစီၣ်တၢ်ဖံးတၢ်မၤန့ၣ် ကစၢ်ယွၤလိၣ်ဘၣ်ပဝဲ ပှၤစူၢ်က့ၤနာ်က့ၤတၢ်ဖိကိးဒ်နီၢ်ဂၤဒဲးလၢပလီၢ်ပကျဲပသနၢၣ်ဒၣ်ဝဲ, ဒ်သိးပကမ့ၢ်ပှၤသ့ၣ်တဖၣ်လၢအိၣ်မူ ပတၢ်အိၣ်မူန့ၣ် ကမ့ၢ်တၢ်အိၣ်မူလၢအလၢပှဲၤ, ဒ်သိးကစၢ်ယ့ၣ်ၡူးခရံာ်အိၣ်မူတ့ၢ် အိၣ်မူဝဲဒၣ်လၢလၢပှဲၤပှဲၤ ဒ်အပျဲၢ်အဘီၣ်သ့ၣ်တဖၣ် အိၣ်မူဝဲဒၣ်လၢလၢပှဲၤပှဲၤအသိးန့ၣ် ပဝဲသ့ၣ်တဖၣ်စ့ၢ်ကီး ကစၢ်ခရံာ်လိၣ်ဘၣ်လၢပကမ့ၢ်ပှၤသ့ၣ်တဖၣ်လၢ ပာ်သူၣ်ပာ်သးက့ၤ, ဒီးတကးဒံးဘၣ်ကစၢ်ယွၤဟ့ၣ်လံပှၤ ဒီးကစၢ်ယွၤအဲၣ်ဒိးသူပှၤဒ်လဲၣ်, ဒီးပဝဲသ့ၣ်တဖၣ်န့ၣ် ပကပာ်စီဆှံပသး, ဒီးဒ်ကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲ အဝဲဘါထုကဖၣ်တၢ်လၢပဂီၢ်ဒီး တဲဝဲဒၣ်, ယမၤစီဆှံထီၣ်ယသးလၢအဃိလီၤ. ယတဃ့ထဲအဝဲသ့ၣ်အဂီၢ်ဧိၤဘၣ်. မ့ၢ်ပှၤလၢအစူၢ်က့ၤနာ်က့ၤယၤလၢအဝဲသ့ၣ်အကလုၢ်ကထါအဃိစ့ၢ်ကီး, ဒ်သိးအဝဲသ့ၣ်ခဲလၢာ်ကမ့ၢ်တၢ်တမံၤဃီန့ၣ်လီၤ. အဃိသတးဒီးမ်ပဝဲကိးဒံနီၢ်ဂၤဒဲး ပကလၢထီၣ်ပှဲၤထီၣ်လၢ တၢ်စူၢ်တၢ်နာ်အဂၢၢ်ကျၢၤ, ဒီးမ်ပကမ့ၢ်ပှၤသ့ၣ်တဖၣ်လၢအိၣ်မူကဲထီၣ်တၢ်ကပီၤလၢပှၤအါဂီၢ်န့ၣ် မ့ၢ်တၢ်ဟ့ၣ်ဂံၢ်ဘါ ဒီးတၢ်ဒုးသ့ၣ်နီၣ်ထီၣ်လိာ်သကိးသးတဆံးတက့ၢ်န့ၣ်လီၤ. မ်ကစၢ်ယွၤကဆိၣ်ဂ့ၤက့ၤကလုၢ်ကထါ, ဒီးဆိၣ်ဂ့ၤဘၣ်က့ၤပဝဲ မိၢ်ပၢ်ဒီပုၢ်ဒီဝဲၢ်လၢဘူၣ်သကိးဘါသကိးတၢ်ကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုး.